ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်ကဒီးတၢ်ကစီၣ်လၢ Bright TV အတၢ်ကစီၣ်တခါ, အတၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ် ไม่เลือกใครทั้งนั้น ชาวบ้านจังหวัดตากนับพันชีวิต เดือด 10 ปีไร้ไฟฟ้า ขอใช้ไม่ออกเสียงทั้งหมู่บ้าน အဝဲန့ၣ်မ့ၢ်ဝဲဒၣ် တၢ်ကွဲးအခိၣ်တီ တဲဝဲဒၣ်လၢသဝီအိၣ်တဖျၢၣ်လၢတၢ်အကီၢ်ရ့ၣ်ပူၤ, ကီၢ်ရ့ၣ်လၢယအိၣ်လၢတၢ်အကီၢ်ရ့ၣ်အံၤလီၤ. တဲဝဲဒၣ်သဝီတဖျၢၣ်န့ၣ် ပှၤနီၣ်ဂံၢ်အိၣ်ဝဲဒၣ် 1500 ဖိ, အသုဝဲသ့ၣ်တဖၣ်န့ၣ် တလဲၤဟ့ၣ်တၢ်ဖးနီတဂၤဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲအသုဝဲန့ၣ် ဃ့ဝဲဒၣ်မ့ၣ်အူလၢပဒိၣ်ကမၤန့ၢ်အီၤန့ၣ် အနံၣ် 10 လံ, တန့ၢ်ဘၣ်မ့ၣ်အူနီတဘျီဘၣ်. အဃိသတးဒီးန့ၣ် တဲဝဲဒၣ်အသုဝဲဆၢတဲာ်လီၤအသးဒီတဝီ, ပတလဲၤဟ့ၣ်တၢ်ဖးနီတဂၤဘၣ်ရှ့န့ၣ်လီၤ. တၢ်ဂ့ၢ်တခါအံၤကွဲးလီၤဝဲဒၣ်ဖဲ 9 2 2026, ဖဲအပူၤကွံာ်မံးနံး 20 လီၤ. ခဲခါအံၤလၢယိၤကီၢ်န့ၣ်ဒီး အနၣ်ရံၣ် 10 အမံးနံး 10 န့ၣ်လီၤ. ကဲ, တၢ်ဂ့ၢ်တၢ်ကျိၤဒုးကွဲးဝဲဒၣ်တထီဘၣ်. အဝဲတဲဝဲဒၣ်ကကးအံၤ, ควันหลงหลังการเลือกตั้งทั่วไปในจังหวัดตาก เกิดเหตุการณ์สะเทือนใจในพื้นที่ชนบท เมื่อหน่วยเลือกตั้งที่ 4 เขตเลือกตั้งที่ 3 หมู่ที่ 5 ตำบลท้องฟ้า อำเภอบ้านตาก ปิดหีบโดยไม่มีผู้มาใช้สิทธิ์แม้แต่รายเดียว အဝဲန့ၣ်ကွဲးဃာ်ဝဲဒၣ်ကကးန့ၣ် တၢ်လၢ ควันหลง န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤ ကဲထီၣ်ဝဲဒၣ်အသး ဖဲတၢ်ဃုထၢဝံၤအလီၢ်ခံလၢတၢ်အကီၢ်ရ့ၣ်, တဲဝဲဒၣ်တၢ်လီၢ်အဝဲန့ၣ်ဒီး မ့ၢ်ဝဲဒၣ်သဝီတဖျၢၣ် တၢ်ဃုထၢအလီၢ်န့ၣ် ဆီလီၤဝဲဒၣ်အသးလၢ နီၣ်ဂံၢ် 4, ဒီးတဲဝဲဒၣ် လၢတၢ်လီၢ်လၢပှၤကဘၣ်လဲၤဃုထၢတၢ်န့ၣ် တၢ်လီၢ်နီၣ်ဂံၢ် 3 ကိးဝဲဒၣ်လၢ หมู่ที่ 5 ตำบลท้องฟ้า လၢဘၣ်တၢ်တကပၤ ဖဲန့ၣ်အခါန့ၣ်ဒီး တဲဝဲဒၣ်စးထီၣ်လၢ တၢ်ဃုထၢအိးထီၣ်ဝဲဒၣ် 8 နၣ်ရံၣ်, တုၤဝဲဒၣ်လၢတၢ်ဃုထၢပံးဝဲဒၣ် 5 နၣ်ရံၣ်န့ၣ် ပှၤတဂၤမးတလဲၤဟ့ၣ်တၢ်ဖးနီတဂၤဘၣ်ရှ့တဲဝဲ, သဝီတဖျၢၣ်ပူၤန့ၣ် ပှၤတလဲၤဘၣ်ဃးလီၤ. ပှၤတအိၣ်ဘၣ်တမ့ၢ်ဘၣ်ပှၤအိၣ် ပှၤတလဲၤဘၣ်မ့ၢ်အိၣ်တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကကးအံၤ รายงานระบุว่า หมู่บ้านม้งใหม่พัฒนา သဝီဝဲန့ၣ် အမံၤဝဲဒၣ်လၢ บ้านม้งใหม่พัฒนา ယဆိကမိၣ်ကမ့ၢ်ပှၤမူကလုာ်ဒူၣ်အသဝီလီၤ. တဲဝဲဒၣ်ပှၤလၢအမံၤအသၣ်အိၣ်လၢကဘၣ်လဲၤဟ့ၣ်တၢ်ဃုထၢ ကဘၣ်လဲၤဟ့ၣ်တၢ်ဖးန့ၣ် ပှၤနီၣ်ဂံၢ် 1140 ဂၤ ပှၤနီၣ်ဂံၢ် 1140 ဂၤန့ၣ် တဲဝဲဒၣ်ဖဲမဟါတနံၤလါထီၣ် 8 သီ လၢပှၤကဘၣ်လဲၤဟ့ၣ်ဝဲဒၣ်တၢ်ဖးလၢယိၤကီၢ်ဒီတဘ့ၣ်န့ၣ် တဲဝဲဒၣ်သဝီ บ้านม้งใหม่พัฒนา န့ၣ် ပှၤတဂၤမးတလဲၤဝဲလီၤဟ့ၣ်တၢ်ဖးဘၣ် တဲဝဲဒၣ်. အဃိသတးဒီးန့ၣ် ကဲထီၣ်မးတၢ်လီၤကမၢတၢ်လီၤကမၣ် လၢပှၤဘၣ်မူဘၣ်ဒါ လၢအဝဲဒၣ်လဲၤဟံးမူဒါလၢတၢ်ဖးအလီၢ်သ့ၣ်တဖၣ်န့ၣ်လီၤ. ပှၤတအိၣ်ဘၣ်တမ့ၢ်ဘၣ်ပှၤအိၣ်, ပှၤဟးထီၣ်ဟးလီၤ, ပှၤနီထီၣ်နီၤလီၤစဲးကၢ, တၢ်မ့ၢ်ဒၣ်ပှၤလဲၤတလၢက့ၤတလၢ လဲၤတလၢက့ၤတလၢ, တလဲၤဝဲနုာ်နီတဂၤဘၣ်ရှ့ တဲဝဲဒၣ် တယီၣ်မးမသွါနီၤ ပယီၤတဲဝဲဒၣ်. တဲကန့ၣ် အဝဲဆိကမိၣ်တဲပယီၤဘၣ် တၢ်ဘၣ်ယိၣ်ပူၤဖျၢၣ်ဖျၢၣ်ဘၣ်ရှ့ ကၠွတၢ်စဲးဖိ, ကဲ, ကွဲးဝဲဒၣ်ဆူမဲာ်ညါ အဝဲ တဲဝဲဒၣ်ကကအံၤ တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးဒ်အံၤ တဲဝဲ ก่อนหน้านี้ ผู้นำชุมชนและชาวบ้านเคยรวมตัวกัน ยื่นเรื่องขอให้มีการติดตั้งระบบไฟฟ้าภายในหมู่บ้าน လၢအပူၤကွံာ်န့ၣ် တဲဝဲဒၣ် ဒူသဝီခိၣ်နၢ်သ့ၣ်တဖၣ် သုဝဲပာ်ဖှိၣ်ထီၣ်သး ဝံၤဘျီန့ၣ်ဒီး လဲၤဃ့ထီၣ်ဝဲဒၣ်လၢလီမ့ၣ် ပှၤဘၣ်မူဘၣ်ဒါအအိၣ်န့ၣ် တဲဝဲဒၣ်လၢ မၢလဲၤထီထီၣ်န့ၢ်ပှၤမ့ၣ်အူဖးဆါယ့ၢ်မး တဲဝဲ ဘၣ်ဆၣ်သနာ်က့န့ၣ် တဲဝဲဒၣ် မ့ၣ်အူဖးဆါပှၤဘၣ်မူဘၣ်ဒါ ဒီးအဝဲဒၣ်လီၢ်ကဝီၤခိၣ်နၢ်ဖဲန့ၣ်သ့ၣ်တဖၣ်န့ၣ်ဒုး လဲၤကွၢ်တၢ်လီၢ်တၢ်ကျဲကစီဒီ, လဲၤကွၢ်ဝဲဒၣ်ကစီဒီ ဘၣ်ဆၣ်သနာ်က့ဒီး တုၤလၢခဲခါအံၤန့ၣ် တၢ်တကဲထီၣ်သးနီတမံၤဘၣ် တဲဝဲဒၣ်. မၤသးဒ်သိးဒီး OK နၢ်ပၢၢ်လံ မ့ၢ်သ့ၣ်ညါလံ, OK လီၤ OK လီၤ မၤန့ၢ် မၤန့ၢ်, ထဲန့ၣ်လီၤ ပှၤတလဲၤထီန့ၢ်အီၤမ့ၣ်အူတၢၢ်နီတဂၤဘၣ်, ပှၤတလဲၤကွံန့ၢ်အီၤမ့ၣ်အူပျံၤနီတဂၤဘၣ်. အဃိသတးဒီးန့ၣ် ပှၤသဝီဖိတဲဝဲဒၣ်လၢ ခဲခါအံၤ အနံၣ် 10 လံ လၢပလဲၤဃ့ထီၣ်မ့ၣ်အူဖးဆါန့ၣ်, အဃိသတးဒီးန့ၣ် မၤကၢ်ခီတဲဝဲဒၣ် ခီဖျိလၢ ပအိၣ်တၢ်ပသဝီန့ၣ်ဒီး ပှၤနီၣ်ဂံၢ် 1140 ဂၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ပဒိၣ်ပပှၢ် မ့ၢ်တထံၣ်ပ ပမဲာ်သၣ်ဘၣ်, မ့ၢ်တထံၣ်ပခိၣ်သၣ်ဃံဘၣ်, မ့ၢ်တထံၣ်ပှၤဘၣ်န့ၣ်ဒီး တၢ်တဘျီညါအံၤ ပဝဲဒၣ်သနာ်က့ ဒ်တၢ်ခွဲးတၢ်ယာ်အိၣ်ဒီးပှၤအသိး ပကပာ်ဖျါထီၣ်ပတၢ်ပာ်သးစ့ၢ်ကီး, ပကပာ်ဖျါထီၣ်ပတၢ်ပာ်သးလၢ တၢ်ဃုထၢတဘျီညါအံၤ ပတလဲၤဟ့ၣ်တၢ်ဖးနီတဂၤဘၣ်. အဝဲန့ၣ် တဲဝဲဒၣ်ရှဲရှဲကိာ်ဖိလီၤ. အဝဲန့ၣ်ဒီးတဲဝဲဒၣ် ကဲထီၣ်မးတၢ် ပကတဲဒ်လဲၣ် တၢ်ဒိတၢ်တဲာ်တၢ်ဂ့ၢ်တၢ်ကျိၤတခါ လၢအဝဲဒုးပလၢၢ်ဘၣ်ပဝဲဒၣ်သ့ၣ်တဖၣ်လၢပှၤသဝီဖိသ့ၣ်တဖၣ်န့ၣ် အတၢ်တူၢ်ဘၣ်ကီၤဘၣ် အနံၣ်လၢအဆံသ့ၣ်တဖၣ် လၢအတၢ်လိၣ်ဘၣ်သ့ၣ်တဖၣ်န့ၣ် ပှၤတလဲၤမၤန့ၢ်အီၤ ပှၤတလဲၤဃ့ၢ်လီၤဘှါရှဲန့ၢ်အီၤဘၣ်န့ၣ်လီၤ. အနီၢ်ကီၢ်ဘၣ်တၢ်အတၢ်လီၢ်န့ၣ်ဒုး ယဆိကမိၣ်သးတဘူးဒီးကျဲမုၢ်ဘၣ်ဒုးတမ့ၢ်ဘၣ်ကါနၤ, ကဘၣ်ဘူးဒီးကျဲမုၢ်က့ၤ ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်လဲၤလိၣ်ကမၣ်သးဒ်လဲၣ်, ပှၤတဟ့ၣ်အီၤမ့ၣ်အူဖးဆါဘၣ်ဒုးတဲတသ့ဘၣ်. တၢ်တခါတၢ်လီၤဆိကမိၣ်က့ၤ, ဝံၤဘျီန့ၣ်ဒီးကွဲးကဒီးဝဲဒၣ်လၢအကတၢၢ် တဲဝဲဒၣ် ทั้งนี้ ชาวบ้านย้ำว่า การเลือกตั้งควรเป็นหนทางสู่การพัฒนา แต่เมื่อเสียงของประชาชนไม่ถูกตอบรับ การไม่มาออกเสียงเลือกตั้งจึงเป็นเสียงสะท้อนสุดท้ายที่พวกเขาเลือกใช้ တဲဝဲဒၣ်သဝီဖိသ့ၣ်တဖၣ်န့ၣ် တဲဝဲဒၣ်တၢ်လၢ ပလဲၤဟ့ၣ်တၢ်ဖး ပလဲၤဟ့ၣ်တၢ်ဃုထၢန့ၣ်ဒီး မ့ၢ်တၢ်မၤလဲၤထီၣ်လဲၤထီ, မ့ၢ်တၢ်မၤစ့ၢ်ကီးဝဲဒၣ်ဒ်သိးဒီးထံကီၢ်အတၢ်သိၣ်တၢ်သီ, ဒ်သိးဒီးထံကီၢ်ကလဲၤထီၣ်လဲၤထီအဂီၢ်န့ၣ်ဒီး ကဘၣ်အိၣ်ဒီးခိၣ်ကဘၣ်အိၣ်ဒီးနၢ်, ဘၣ်ဆၣ်သနာ်က့ဒီး ပတၢ်ဃ့ထီၣ်သ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်စံးဆၢဘၣ်အဃိသတးဒီးန့ၣ်ဒီး အဝဲအံၤ တဲဝဲဒၣ်မ့ၢ်က့ၤဝဲဒၣ်ကျဲတဘိ လၢပဃုထၢလၢပမၤကၣ်ကဒါက့ၤပဒိၣ် လၢပတလဲၤဟ့ၣ်တၢ်ဃုထၢ ပတလဲၤဟ့ၣ်တၢ်ဖးဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ, အနီၢ်ကီၢ်န့ၣ်ဒုး အမ့ၢ် ပမ့ၢ်အိၣ်လၢပှၤသဝီဖဲန့ၣ်န့ၣ်ဒုး ယဆိကမိၣ်သး ပတၢ်တူၢ်ဘၣ်န့ၣ်ဒုး တလီၤဆီဒီးပှၤသ့ၣ်တဖၣ်အံၤဘၣ်. ပှၤသ့ၣ်တဖၣ်အံၤတူၢ်ဘၣ်တၢ်န့ၣ် ယဆိကမိၣ်သးလၢအတၢ်န့ၣ်ဒုးကဘျဲဘၣ်အီၤက့လီၤ. လဲၤဃ့မ့ၣ်အူတဘျီဒီး ပှၤတကနၣ်ဃုာ်, လဲၤတဘျီဒီးပှၤတကနၣ်ဃုာ်, ပှၤစုၣ်ဆံၣ်စုၣ်ဆံၣ်စုၣ်ဆံၣ်အတၢ်ထီၣ်ဘးနံၣ် 10 ဘျီ, တၢ်တဘျီညါဒုးမၤတဘၣ်လၢၤဘၣ် ဖိလံၤသ့ၣ်ဧၢ, ပတလဲၤဟ့ၣ်တၢ်ဃုထၢဘၣ်န့ၣ် ဝံၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤဘၣ်က့ၤကၠီၤကလီက့ၤဝဲဒၣ်ပှၤတၢ်ဃုထၢအ box န့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢသဝီတဖျၢၣ်, ဖဲအမံၤဝဲဒၣ်လၢ บ้านมงใหม่พัฒนา အိၣ်ဝဲဒၣ်လၢ บ้านตาก လၢตากအကီၢ်ရ့ၣ် ဖဲပအိၣ်တၢ်အလီၢ်အံၤန့ၣ်လီၤ. တဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.